လံာ်စီဆှံအဆၢဖိတဖၣ်ဘၣ်ဃးဒီး ပှၤကညီအသးလီန့ၢ်တၢ်. ဝံယံးရမံယၤ အဆၢဒိၣ် 17 အဆၢဖိ 9, ပှၤကညီအသးန့ၣ် လီန့ၢ်တၢ်ဒိးန့ၢ်အါန့ၢ်တၢ်ခဲလၢာ်တက့ၢ်, ဒီးအၢဝဲဒိၣ်မးလီၤ. မ့ၢ်မတၤသ့ၣ်ညါအီၤသ့တဂၤလဲၣ်. ယၤကိာ်အဆၢဒိၣ် 1 အဆၢဖိ 26, ပှၤတဂၤဂၤမ့ၢ်ဆိကမိၣ်လၢအမ့ၢ်ပှၤဘါယွၤဖိဒီး, မ့ၢ်တမၤနၢၤဘၣ်အပျ့ၤဘၣ်, မ့မ့ၢ်အလီလီၤအသးဒီး, အဝဲဒၣ်အတၢ်ဘူၣ်ထီၣ်ဘါထီၣ်န့ၣ် မ့ၢ်တၢ်ကလီကလီလီၤ. 1 ကရံၣ်သူး အဆၢဒိၣ် 3 အဆၢဖိ 18, မ်ပှၤသုတလီလီၤအသးနီတဂၤတဂ့ၤ. ပှၤတဂၤဂၤလၢသုကျါမ့ၢ်ဆိကမိၣ်လၢအမ့ၢ်ပှၤကူၣ်တၢ်သ့လၢအအံၤတဃၣ်ဒီး, မ်အကဲထီၣ်ပှၤဟးဂီၤဖိ, ဒ်သိးအကကဲလၢပှၤကူၣ်တၢ်သ့န့ၣ်တက့ၢ်. ယၤကိာ်အဆၢဒိၣ် 1 အဆၢဖိ 22, ဒီးကဲထီၣ်ပှၤမၤတၢ်အကလုၢ်တက့ၢ်. ဒီးတမ့ၢ်ဘၣ်ပှၤလီလီၤအသးဒီးကဲထီၣ်ပှၤထဲအနၢ်ဟူတၢ်ဧိၤန့ၣ်တဂ့ၤ. ကလၤတံ အဆၢဒိၣ် 6 အဆၢဖိ 3, အဂ့ၢ်ဒ်အံၤ, ပှၤလၢအတမ့ၢ်ဘၣ်တၢ်နီတမံၤဘၣ်, မ့ၢ်ဆိကမိၣ်လၢအမ့ၢ်တၢ်ထဲအံၤထဲနုဒီး မ့ၢ်အလီလီၤအသးလီၤ. 1 ယိၤဟၣ်သိၣ်တၢ် အဆၢဒိၣ် 1 အဆၢဖိ 8, ပမ့ၢ်စံးလၢပတၢ်ဒဲးဘးတအိၣ်ဘၣ်ဒီး, မ့ၢ်ပလီလီၤပသး, ဒီးတၢ်မ့ၢ်တၢ်တီတအိၣ်ဘၣ်လၢပပူၤဘၣ်. 1 ကရံၣ်သူး အဆၢဒိၣ် 15 အဆၢဖိ 33, သုတလီလီၤသုသးတဂ့ၤ. တၢ်ရ့လိာ်လၢအအၢအသီန့ၣ် မၤအၢလီၤတၢ်အလုၢ်အလၢ်လၢအဂ့ၤတဖၣ်လီၤ. ကလၤတံ အဆၢဒိၣ် 6 အဆၢဖိ 7, သုတလီလီၤသုသးတဂ့ၤ. ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. 5 မိၤၡ့ အဆၢဒိၣ် 11 အဆၢဖိ 16, ပလီၢ်သုသးဒ်သိးသုသုတလီလီၤသုသး, ဒီးဃၣ်ကပၤ, ဒီးမၤကစၢ်အဂၤတဖၣ်အတၢ်, ဒီးဘါထီၣ်အီၤတဂ့ၤန့ၣ်တက့ၢ်. ယိၤဘး အဆၢဒိၣ် 15 အဆၢဖိ 31, မ်အသုတသန့ၤအသးလၢတၢ်ကလီကလီတဂ့ၤ, ကဘၣ်တၢ်လီန့ၢ်အီၤလီၤ. အဂ့ၢ်ဒ်အံၤ, တၢ်ကလီကလီန့ၣ် ကကဲထီၣ်အဘူးအလဲလီၤ. ဝံယံးရမံယၤ အဆၢဒိၣ် 49 အဆၢဖိ 16, နမၤပျံၤတၢ်, နသးထီၣ်ထီန့ၣ် လီန့ၢ်နသး, လၢနအိၣ်နဆိးလၢလၢၢ်အိပူၤအဃိ, ဒီးလၢနအိၣ်လၢတၢ်စိခိၣ်အဒီခိၣ်အဃိလီၤ. နမ့ၢ်ပာ်နသွံထီဒ်လံာ်ကြီကြာ်အသိးဘၣ်ဆၣ်ဒီး, ယကထုးလီၤနၤဖဲန့ၣ်လီၤ. ယွၤစံးဝဲဒၣ်. ရိမ့ၤ အဆၢဒိၣ် 7 အဆၢဖိ 11, အဂ့ၢ်ဒ်အံၤ, တၢ်ဒဲးဘးဟံးန့ၢ်အလီၢ်လၢတၢ်မၤလိာ်, ဒီးလီန့ၢ်ယၤ, ဒီးမၤသံကွံာ်ယၤလၢအီၤလီၤ. မၢ်ကူး အဆၢဒိၣ် 4 အဆၢဖိ 19, ဒီးတၢ်ဘၣ်ယိၣ်ဘၣ်ဃးဒီးအအံၤတဃၣ်, ဒီးတၢ်လီတၢ်ဝ့ၤဘၣ်ဃးဒီးတၢ်ထူးတၢ်တီၤ, ဒီးတၢ်သးကွံအဂုၤအဂၤတဖၣ်, ဟဲနုာ်ဝဲဒီးခဲဘၢကွံာ်တၢ်အကလုၢ်, ဒီးတသၣ်ထီၣ်ဘၣ်ဝဲဘၣ်. ဝံယၡါယၤ အဆၢဒိၣ် 44 အဆၢဖိ 20, အီၣ်ဝဲလၢဖၣ်ဆါ, အသးလၢအလီန့ၢ်အီၤတမံၤဒုးဟးဖျိးအီၤ, ဒီးမၤပူၤမၤဖျဲးအသးဒၣ်ဝဲတသ့ဘၣ်, ဒီးတစံး, တၢ်ကဘျံးကဘျၣ်အိၣ်လၢယစုထွဲတမ့ၢ်ဘၣ်ဧါန့ၣ်ဘၣ်. မၢ်ကူး အဆၢဒိၣ် 7 အဆၢဖိ 22, တၢ်အဲၣ်ဘံၣ်အဲၣ်ဘၢ, တၢ်သူၣ်ကွံသးကွံ, တၢ်အၢတၢ်သီ, တၢ်လီတၢ်ဝ့ၤ, တၢ်လုၢ်ကိလုၢ်ကပၤ, တၢ်သးကါ, တၢ်ဒုၣ်ဒွဲၣ်, တၢ်ပာ်ထီၣ်ထီပသး, တၢ်ကူၣ်တဘၣ်ဘၣ်တဖၣ်န့ၣ် ဟဲထီၣ်ဝဲလၢအပူၤ, လၢပှၤကညီအသးကံၢ်ပူၤန့ၣ်လီၤ. ဝံယၡါယၤ အဆၢဒိၣ် 47 အဆၢဖိ 10, အဂ့ၢ်ဒ်အံၤ, ဒီးနသန့ၤနသးလၢတၢ်အၢ, နစံး, တၢ်အမဲာ်တထံၣ်ဘၣ်ယၤဘၣ်လီၤ. နတၢ်ကူၣ်သ့ဒီးနတၢ်သ့ၣ်ညါန့ၣ်လွဲနၤ, ဒီးနစံးလၢနသးကံၢ်ပူၤ, ယဲဒၣ်အံၤယအိၣ်, ဒီးလၢယၤအမဲာ်ညါတၢ်တအိၣ်ဘၣ်. ဧ့ၤဘြံၤ အဆၢဒိၣ် 3 အဆၢဖိ 13, မ့မ့ၢ်သဆၣ်ထီၣ်လိာ်သုခံကိးမုၢ်နံၤဖဲတၢ်ကိးလၢမုၢ်မဆါအဖၢမုၢ်အံၤ, ဒ်သိးသုသးသုတကိးလၢတၢ်ဒဲးဘးအတၢ်လီတၢ်ဝ့ၤအဃိနီတဂၤတဂ့ၤန့ၣ်တက့ၢ်. ယၤကိာ် အဆၢဒိၣ် 1 အဆၢဖိ 16, ယဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, သုတဒိးတၢ်လီန့ၢ်သုတဂ့ၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.